ဟါလီၤ, မုၢ်ဟါလီၤ, မုၢ်ဟါလီၤဒံးတဟါညါ တၢ်ဂ့ၢ်တၢ်ကျိၤလၢယတဲလီၤတဟါညါဒီး အရ့ဒိၣ်မး. ဘၣ်မနုၤအဃိလဲၣ်န့ၣ် ခဲအံၤန့ၣ် ပပှၤကလုာ်လၢကီၢ်ပူၤန့ၣ် ဘၣ်စံၣ်ဝဲဒၣ် အပှဲၤထီၣ်နီၣ်ဂံၢ်န့ၣ် အပှဲၤထီၣ်ဝဲဒၣ်အဂၤလၢ 2000 လံမး, 2000 စုဖီခိၣ်လံ, ပှၤဒွးဝဲတလီၤတံၢ်လီၤမံတဘၣ်မး. ဘၣ်မနုၤအဃိလဲၣ် ခဲအံၤန့ၣ် ပယီၤန့ၣ် ဟဲထီၣ်လၢ ပှၤကညီတၢ်လီၢ်အဃိန့ၣ် အဝဲ အသုတၢ်ရဲၣ်တၢ်ကျဲၤလၢ အသုကစၢ်ဂီၢ်ဒီး အလဲၤသးဖးဒိၣ်ဖးယီၤလံမး. အဃိန့ၣ် ပကဘၣ်ဃ့ဘါထုကဖၣ်စၢၤလၢပှၤကလုာ်အဂီၢ်. ယမၤ live video ခါအံၤ ယအဲၣ်ဒိးဝဲလၢ ဟီၣ်ခိၣ်ချၢဒီဖျၢၣ်န့ၣ် ပပှၤကလုာ်ပှၤကညီဖိ ဖဲ 24 နၣ်ရံၣ်တီၢ်ပူၤန့ၣ် ပဃ့ဘါထုကဖၣ်စၢၤလၢပှၤကညီဖိအဂီၢ်မး. ယ video ဘၣ်တၢ်စဲးဖိ ယ video ဘၣ်တၢ်စဲးမး, အကဲဝဲ ကဲအံၤမး လၢကီၢ်ပူၤန့ၣ် တၢ်ကီတၢ်ခဲကဲအဃိန့ၣ် ပကြၢးဃ့ဘါထုကဖၣ်စၢၤပပှၤကလုာ် လၢတၢ်ဒုးတၢ်ယၤအဂီၢ်, ဒီးဃ့ဘါထုကဖၣ်စၢၤ ဒီးသုဖဲသ့ဖဲမၤဖဲသ့န့ၣ်မး, ပာ်ဖှိၣ်လိာ်သး ဆၢမၤစၢၤက့ဖဲသုမၤသ့တဖၣ်န့ၣ်မး, တမ့ၢ်လၢမၢန့ၢ်ဆူၣ်ဘၣ်မး, သုပှၤကလုာ်သုကစၢ်လီၤမး. အဃိန့ၣ် ပှၤလၢမၤသ့ၣ်တဖၣ်န့ၣ် ပစံးဘျုးဘၣ်သုဒိၣ်မး, ဂုာ်ကျဲးစၢးမၤလၢအဂ့ၤကတၢၢ် ဃ့ဘါထုကဖၣ်စၢၤလီၤပသး ဖဲ ယဒုးတဲ 24 နၣ်ရံၣ်တီၢ်ပူၤန့ၣ် ပကြၢးဃ့ဘါထုကဖၣ်စၢၤလီၤပသးမး, 24 နၣ်ရံၣ်တီၢ်ပူၤန့ၣ် ပကဃ့ဘါထုကဖၣ်စၢၤလီၤပသးလၢပပှၤကလုာ်အဂီၢ်, လၢအသုတၢ်ကီတၢ်ခဲ ခဲဖှီၣ်မး, ဆိကမိၣ်တထံလီၤ, သုဆိကမိၣ်မ့ၢ်ထံ, သုပှၤကလုာ်နီၤ, ဆိကမိၣ်ထဲအံၤလီၤမး, လၢနဆွေနမျိုးနပှၤကလုာ် မုၢ်ဂၤဖါတံၢ် အသုသ့ၣ်န့ၣ် အတၢ်တူၢ်ဘၣ်န့ၣ် သုသ့ၣ်ညါလီၤမး, နကဘၣ်စံၣ်အီၤသုတၢ်လီၢ်တၢ်ကျဲ, တၢ်လီၢ်တၢ်ကျဲန့ၣ် ဆိကမိၣ်လီၤတဲဒိဒ်သိး ပအိၣ်အမဲရကၤကီၢ် ပအိၣ်ကီၢ်ဘ့ၣ်ဘ့ၣ်န့ၣ် ပှၤမ့ၢ်နီၣ်ဟးထီၣ်ပှၤန့ၣ် ကဘၣ်ပသးကဲလဲၣ်မး. အဃိန့ၣ် ပဃ့ဘါထုကဖၣ်စၢၤလၢအသုသ့ၣ်အဂီၢ် လၢအပူၤဖျဲးဒ်သိး ပယီၤတၢ်ကူၣ်အၢကူၣ်သီ တန့ၢ်ဘၣ်အဂီၢ်န့ၣ် ပကြၢးဃ့ဘါထုကဖၣ်စၢၤပပှၤကလုာ်မး. အဃိန့ၣ် ယကတဲပှဲၤလီၤမး, ဝံသးစူၤ ယလဲၤဃ့ဘါထုကဖၣ်စၢၤပပှၤကလုာ်လၢကီၢ်ပူၤ, ဒီးမၤစၢၤဟ့ၣ်ဂံၢ်ဘါသုလၢအဂ့ၤကတၢၢ်န့ၣ်တက့ၢ်. တၢ်ဘျုးမး ယွၤဆိၣ်ဂ့ၤသုကိးဂၤဒဲးန့ၣ်တက့ၢ်. တၢ်ဘျုး.